ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ, ပှၤလၢလီၢ်ကီထံလီၢ်ကီကီၢ်ဒီးအဲၣ်အပှၤကလုာ်သ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်, ဒီးလီၢ်ကီဘၣ်လၢကညီဖိအိၣ်ဒီးတၢ်ခွဲးတၢ်ယာ်အိၣ်ဒီးတၢ်သဘျ့သ့ၣ်တဖၣ်အလိၤ မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ပဲာ်ထံနီၤဖး အဝဲန့ၣ်ကမျၢၢ် ဆှၢထီၣ်န့ၢ်ယၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ အဝဲန့ၣ်ဖုဘီ အဝဲန့ၣ်လဲၤထံၣ်လိာ်သးဒီး KTLA အသုးရ့ၣ်ခိၣ် သုးရ့ၣ်ခိၣ်ထးဆဲး လၢတၢ်ဂ့ၢ်တခါဝံၤခီန့ၣ်ဒီး ကမျၢၢ်အိၣ်ဒီးအတၢ်ဘၣ်ယိၣ်ဘၣ်ဘီ အိၣ်ဒီးအတၢ်ထံၣ် အိၣ်ဒီးအတၢ်ပဲာ်ထံနီၤဖးလၢ ဆှၢထီၣ်န့ၢ်ဝဲဒၣ်လၢယအိၣ်, ဒီးတကတီၢ်ညါအံၤဒီးယက အဝဲန့ၣ် ရၤလီၤ ဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ ကမျၢၢ်အတၢ်ပဲာ်ထံနီၤဖးသ့ၣ်တဖၣ်လၢအဘၣ်ဃးလိာ်သးဒီး ဖုဘီအတၢ်လဲၤထံၣ်လိာ်သးဒီး အဝဲန့ၣ် KTLA အသုးရ့ၣ်ခိၣ် သုးခိၣ်ထးဆဲးန့ၣ်လီၤ. ဒီးတချုးလၢယလဲၤလၢတၢ်ရၤလီၤဘၣ်ဃးဒီးတၢ်ဂ့ၢ်တၢ်ကျိၤဝဲန့ၣ်ဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီထံလီၢ်ကီကီၢ်ဒီးအဲၣ်အပှၤကလုာ်သ့ၣ်တဖၣ် လၢကဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ယတၢ်ကစီၣ်လၢ ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးဝံၤအလီၢ်ခံန့ၣ်ဒီး ဟ့ၣ်ဂံၢ်ဟ့ၣ်ဘါလၢ subscribe, like, comment ဒီး share မ့ၢ်ဒၣ်တၢ်ကွဲမုာ်ဒီးတၢ်ဃ့ကညးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယကတဲခီန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီးဖုဘီအတၢ်လဲၤလီၤလၢသုးက့လွံၢ်ဒီး လဲၤဟးလၢ အဝဲန့ၣ် KTLA အသုးရ့ၣ်ခိၣ် သုးခိၣ်ထးဆဲးအအိၣ်န့ၣ်န့ၣ် ကမျၢၢ် ဟဲဟ့ၣ်ဒီးအတၢ်ထံၣ် ဟဲဟ့ၣ်ဒီးအတၢ်ပဲာ်ထံနီၤဖးဒီး ဒိလီၤဝဲဒၣ်ဖုဘီန့ၣ်လၢ အဝဲန့ၣ် လီၤဂာ်ဒ်သိးတခွဲဆၣ်ခီ လီၤဂာ်ဒ်သိးဒီးပှၤ အဝဲန့ၣ်သထ့ဖိခွါခီ လၢတၢ်န့ၣ်အဃိဒီး တကတီၢ်ညါ တၢ်ဂ့ၢ်တခါဝံၤခီန့ၣ် အခိၣ်တီခီန့ၣ် ယကပာ်လီၤလၢ အဝဲန့ၣ် ဒ်ကမျၢၢ်အတၢ်ထံၣ် ကမျၢၢ်အတၢ်ပာ်ဖျါအသိးန့ၣ်ဒီး ယကပာ်လီၤအခိၣ်တီဒ်န့ၣ်လီၤ. အခိၣ်တီခီန့ၣ် ယကပာ်လီၤလၢ NCA သူအီၤဝဲဒၣ်ဖုဘီန့ၣ် ဒ်သိးတခွဲဆၣ်န့ၣ်လီၤ. အန့ၣ်တၢတခါ, ဒီးခံခါတခါခီန့ၣ် အဝဲန့ၣ် ဖုဘီန့ၣ် ဘၣ်တၢ်ဒိလီၤအီၤလၢ လီၤဂာ်ဒ်သိးဒီးသထ့ဖိခွါ, လီၤဂာ်ဒ်လဲၣ်န့ၣ် လီၤဂာ်ဒ်သိးတခွဲဆၣ်ဒ်လဲၣ်ဒီး လီၤဂာ်ဒ်သိးသထ့ဖိခွါဒ်လဲၣ်န့ၣ်ဒီး ပကလဲၤဒိကနၣ်သကိး. တၢ်လၢတခွဲဆၣ်ခီဒုန့ၣ် ဒ်လၢပတဲလံန့ၣ် တခွဲန့ၣ်န့ၣ် နဘၣ်ကွၢ်ဒီးအဆၣ်, ဒီးဒ်လၢနထီၣ်တၢ်ကတိၤဘၣ်ဃးဒီးတခွဲဒီးအဆၣ်န့ၣ် အတၢ်ပညိၣ်ခီန့ၣ်မ့ၢ်ဒၣ်ဒ်သိးဒီးကတခွဲအီၤညၣ်လီၤ. ညၣ်ခီန့ၣ်ဒီးအကမ့ၢ်မတၤလဲၣ်န့ၣ်ဒီး ပကလဲၤဒိကနၣ်သကိး. ကမျၢၢ်ဟဲဟ့ၣ်ဒီးတၢ်ပဲာ်ထံနီၤဖးဒ်အံၤ, ဖုဘီအတၢ်လဲၤလီၤလၢသုးက့လွံၢ်တဘျီညါအံၤန့ၣ် ဒီးလဲၤလီၤဝဲဒၣ်လၢ ထံဆဲးမ့ၢ်ယွၤအသုးရ့ၣ်ခိၣ် သုးခိၣ်ထးဆဲး KTLA အသုးရ့ၣ်ခိၣ်အအိၣ်န့ၣ် ကမျၢၢ်တနီၤနီၤဂီၢ်န့ၣ် ဟဲဟ့ၣ်ဒၣ်ဝဲအတၢ်ထံၣ်ဒ်အံၤ, အဝဲန့ၣ် ပမ့ၢ်ကွၢ်လၢတၢ်ကစီၣ် အဝဲန့ၣ် ခရၢစိအတၢ်ကစီၣ်န့ၣ်ကဟးဒီးလံ, ကမျၢၢ်ဂီၢ်န့ၣ်တနီၤန့ၣ် ဟဲဟ့ၣ်ဒၣ်အတၢ်ထံၣ် ဒ်သိးသိးလိာ်သး ဒီးတနီၤနီၤဂီၢ်န့ၣ် မၤဝဲဒၣ်အတၢ်ထံၣ် လီၤဆီထီၣ်ဒီးကဲဒီး ဖုဘီတၢ်ဟဲတဘျီအံၤန့ၣ် တဲဝဲဒၣ် မ့ၢ်လဲၤလီၤလၢအဝဲန့ၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်လၢသုးရ့ၣ် 203 အဟီၣ်ကဝီၤပူၤဒီး အတၢ်ဆဲးကျၢဆဲးကျိးဒီးသုးခိၣ်နၢၤဒါမ့ၢ်အိၣ်လၢခဲခဲအံၤန့ၣ် ယကလဲၤလီၤလၢသုးက့လွံၢ်လီၤ. ကမျၢၢ်ခီန့ၣ်န့ၣ် ဟ့ၣ်ထီၣ်ဝဲဒၣ်တၢ်ပဲာ်ထံနီၤဖးလၢဖုဘီအတၢ်လဲၤလီၤလၢသုးက့လွံၢ်တဘျီညါအံၤန့ၣ်ဒ်အံၤ, လၢဖုဘီအတၢ်လဲၤပူၤန့ၣ် အတၢ်ဆဲးကျၢဆဲးကျိးမ့ၢ်အိၣ်ဒီးသုးခိၣ်နၢၤဒါလၢ မ့ၢ်တဲသးခီန့ၣ် ခဲခဲအံၤန့ၣ် ယကလဲၤလီၤကွၢ်ယါပှၤဖိဒံဖိသၣ်လၢသုးရ့ၣ် 203 အဟီၣ်ကဝီၤပူၤဘီ, ယကလဲၤလီၤကွၢ်ကၢ်တၢ်အိၣ်သးလၢန့ၣ် ဖိဒံဖိသၣ်သ့ၣ်တဖၣ်မၤသးဒ်လဲၣ်, ပှၤလၢတၢ်မဲာ်ညါသ့ၣ်တဖၣ်န့ၣ်, ဒီးမ့ၢ်ဝံၤအလီၢ်ခံန့ၣ်ဒီး ယကလဲၤစ့ၢ်ကီးလၢအဝဲန့ၣ် KTLA လၢ အဝဲန့ၣ်ထံဆဲးမ့ၢ်ယွၤအသုးရ့ၣ်, အဝဲန့ၣ်သုးခိၣ်ထးဆဲးအသုးရ့ၣ်န့ၣ်, အခီပညီခဲခဲအံၤန့ၣ် ယဒုးသ့ၣ်ညါနၤ, ယကလဲၤဖဲန့ၣ်, မ့ၢ်ဝံၤဒီးတၢ်ဆၢကတီၢ်မ့ၢ်အိၣ်ဒံးခီန့ၣ် ယကဟဲက့ၤလၢ ဆၣ်ကဆီသုးတြိၤလၢသုးခိၣ်အဲၣ်ခွံသ့ၣ်အအိၣ်ခီဧါ, မ့တမ့ၢ်ဘၣ်ခီ ကလဲၤလၢ အဝဲန့ၣ်သုးခိၣ်အဲၣ်ဖိသ့ၣ်အအိၣ်ခီဧါန့ၣ် အခီပညီခဲခဲအံၤန့ၣ် ယဒုးသ့ၣ်ညါနၤ, အတၢ်ဆဲးကျၢဆဲးကျိးဒီးသုးခိၣ်နၢၤဒါဒ်န့ၣ် မ့ၢ်အိၣ်ဒီးမ့ၢ်လဲၤဒီး အဝဲန့ၣ်အခီပညီသုးခိၣ်နၢၤဒါ မ့ၢ်ဟ့ၣ်တၢ်ပျဲ လီၤတံၢ်လီၤဆဲးဒီးသုးခိၣ်နၢၤဒါမ့ၢ်သ့ၣ်ညါထွဲခီန့ၣ်ဒီး အခီပညီန့ၣ် ပထံၣ်ဃုာ်လၢအကနးအဘၣ်ပတူၢ်လိာ်သ့ ဒီးအခီပညီခီန့ၣ် ဖုဘီခီန့ၣ်မ့ၢ်တၢ်ဆဲးကျၢဆဲးကျိးမ့ၢ်အိၣ်ဒီးသုးခိၣ်နၢၤဒါလၢမ့ၢ်တဲသကိး ယလဲၤလီၤလၢသုးရ့ၣ် 203 ဟီၣ်ကဝီၤပူၤမ့ၢ်ဝံၤန့ၣ် ယကလဲၤထံၣ်လိာ်သးဒီး KTLA အဝဲန့ၣ်အထံဆၢမ့ၢ်ယွၤသုးရ့ၣ်ခိၣ်တဘျး ဘၣ်မနုၤခဲက အဝဲန့ၣ် ဖိဒံဖိသၣ်လၢန့ၣ် သ့ၣ်တဖၣ်န့ၣ် သုတထံၣ်ကမူထံၣ်ကမၣ်လိာ်သး အ့ၣ်လိာ်ဝါလိာ်သးတဂ့ၤန့ၣ် ယကလဲၤဟးလၢအအိၣ်ဒီးတဲသကိးက့ၤတၢ် တသ့ဖဲအသ့ ဝံၤဒီးတၢ်ဆၢကတီၢ်မ့ၢ်အိၣ်ခီန့ၣ် ယကလဲၤလၢသုးခိၣ်အဲၣ်ခွံသ့ၣ်အအိၣ် မ့တမ့ၢ်ဝဲယကလဲၤလၢသုးခိၣ်အဲၣ်ဖိသ့ၣ်အအိၣ် အတၢ်ဆဲးကျၢဆဲးကျိးဒီးသုးခိၣ်နၢၤဒါကန့ၣ်မ့ၢ်အိၣ်ဒီး ပတူၢ်လိာ်သ့အဘၣ် အန့ၣ် ဝံၤဒီးအခီပညီ နၤ ထုးထီၣ်လံာ်ယၤ ထုးထီၣ်လံာ်ရၤလီၤဒုးသ့ၣ်ညါဘၣ်ဒၣ်က့ၤ ထံဖိကီၢ်ဖိဒီးကမျၢၢ်န့ၣ် အဝဲန့ၣ်မ့ၢ်ကျဲလၢအဘၣ် ဒီးပမ့ၢ်က့ၤကွၢ်ကဒါက့ၤလၢဖုဘီတကပၤန့ၣ် အဝဲအခီပညီန့ၣ် အတၢ်ကျဲဃူကျဲဖိးန့ၣ် ပမ့ၢ်ကွၢ်တကပၤ ပမ့ၢ်ကွၢ်ဒီးဖဲပနၢ်ပၢၢ်အီၤသ့န့ၣ်ဒုး အခီပညီ မ့ၢ်ကျဲတဘိလၢအဝဲန့ၣ် လဲၤလီၤဒီးကျဲဃူကျဲဖိးတၢ် နာ်က့ပမ့ၢ်က့ၤကွၢ်က့ၤဒီးကျဲလၢအခီပညီ လၢအဂၤတဘိဒီးခီန့ၣ်ဒီး လၢပတထံၣ် ကၠိကွၢ်ဖျါဘၣ်တဘိခီန့ၣ်ဒီး အခီပညီ မ့ၢ်စ့ၢ်ကီးတၢ်လၢ အိၣ်ဒီးတၢ်လီၤဘၣ်ယိၣ်တခါ ခဲအံၤန့ၣ် ပကဟဲက့ၤကွၢ်ကဒါက့ၤဒီးလၢသုးခိၣ်ထးဆဲးတကပၤ ဒီးလၢသုးခိၣ်ထးဆဲးတကပၤခီန့ၣ်န့ၣ် အဒိန့ၣ်န့ၣ် ဖုဘီကလဲၤလၢအအိၣ်လီၤန့ၣ် အဝဲန့ၣ်ကဘၣ်သံကွၢ်ဝဲဒၣ်ဖုဘီ, နဟဲလၢယအိၣ်အံၤန့ၣ် အခီပညီခီန့ၣ်န့ၣ် နတၢ်ဆဲးကျၢဆဲးကျိးဒီးယ အဝဲန့ၣ် ယခိၣ်ယနၢ်အိၣ်လံဧါ, အဝဲန့ၣ်တၢ်ဆဲးကျၢဆဲးကျိးဒီးသုးခိၣ်နၢၤဒါအိၣ်ဧါ, မ့တမ့ၢ်ဘၣ်ဃီလၢသုးခိၣ်နၢၤဒါအဖီလာ်န့ၣ် ပှၤဖဲန့ၣ်သ့ၣ်တဖၣ်န့ၣ် တဂၤဂၤ နတၢ်ဆဲးကျၢဆဲးကျိးအိၣ်န့ၣ် ဒုးသ့ၣ်ညါအဝဲသ့ၣ်လံဧါ. ဖုဘီခီန့ၣ် မ့ၢ်တတဲလၢ မ့ၢ်တဲအီၤလၢအဝဲန့ၣ် တဒုးသ့ၣ်ညါဘၣ်ဒံးဘၣ် တဆဲးကျၢဆဲးကျိးဘၣ်ဘၣ်န့ၣ် လၢသုးခိၣ်ထးဆဲးတကပၤန့ၣ် အခီပညီခီန့ၣ် ကဘၣ်ဆဲးကျၢဆဲးကျိးဒီးသုးခိၣ်နၢၤဒါ မ့တမ့ၢ်ဘၣ်ဒီးခီဒီးလၢ သုးခိၣ်နၢၤဒါအဖီလာ်န့ၣ် ပှၤတဂၤဂၤ ကဘၣ်ဒုးသ့ၣ်ညါဝဲ. ခဲခဲအံၤန့ၣ် ဖုဘီကဟဲဟးလၢယအိၣ်လီၤ ယသံကွၢ်အီၤဝံၤလံ အဝဲန့ၣ် တဒုးသ့ၣ်ညါသုဘၣ်. နာ်က့ခဲခဲအံၤခီန့ၣ် အဝဲကဟဲလၢယအိၣ်န့ၣ်န့ၣ် ယဒုးသ့ၣ်ညါသု လၢဖုဘီန့ၣ် ကဟဲဟးလၢယအိၣ်လီၤန့ၣ် လၢသုးခိၣ်ထးဆဲးတကပၤ အတၢ်ဒုးသ့ၣ်ညါတၢ်က့ၤခိၣ်နၢ်လၢတၢ်ဖီခိၣ်ဒ်န့ၣ်မ့ၢ်အိၣ်န့ၣ်ဒီး ပသ့ၣ်ညါလၢအဝဲန့ၣ် သုးခိၣ်ထးဆဲးန့ၣ်က့ မ့ၢ်ပှၤတဂၤလၢ ပနာ်န့ၢ်သ့ ဒီးပဘၣ်ဂံၢ်ဘၣ်ဘါသ့ ဒီးမ့ၢ်ပှၤလၢအဝဲဂဲၤဆၢထၢၣ်လၢတၢ်မ့ၢ်တၢ်တီဒီး မၤတၢ်လၢတၢ်မ့ၢ်တၢ်တီ ပဖးအီၤဘၣ် ပဖးအီၤဘၣ်ဒ်န့ၣ် ဒီးမ့တမ့ၢ်ဘၣ်ခီဒီး လၢယတၢ်ဆိကမိၣ်အပူၤခီန့ၣ်န့ၣ် မ့တမ့ၢ်ဘၣ်ခီန့ၣ် ဖုဘီအတၢ်ဟဲလီၤလၢ သုးခိၣ်ထးဆဲးအိၣ်တဘျီညါအံၤန့ၣ် ဘၣ်သ့ၣ်သ့ၣ်န့ၣ် ပှၤလၢ သုးက့လွံၢ်လၢ ပကတဲလဲၣ်လၢ KNLA လၢသုးက့လွံၢ်တကပၤန့ၣ် အခီပညီန့ၣ် သုးခိၣ်ထးဆဲးအသကိးလီၢ်လံၤအိၣ်ဒီးပှၤလၢန့ၣ်သ့ၣ်တဖၣ်န့ၣ်အိၣ် မ့တမ့ၢ်ဘၣ်ခီန့ၣ် ပှၤသ့ၣ်တဖၣ်န့ၣ် ဆဲးကျၢဆဲးကျိးဒီးဖုဘီဒ်သိးကဟဲထံၣ်လိာ်သးဒီးသုးခိၣ်ထးဆဲးဒ်သိးဒီးပှၤသုတသ့ၣ်ညါနီတဂၤဂၤတဂ့ၤန့ၣ်မ့ၢ် ဘၣ်သ့ၣ်သ့ၣ်န့ၣ် ဖဲန့ၣ်နာ်က့ အိၣ်ထီၣ်ဝဲသ့ အိၣ်ထီၣ်ဝဲသ့တခါဖဲန့ၣ် အခီပညီန့ၣ် သုးခိၣ်ထးဆဲးအသကိး လၢအအိၣ်လၢသုးက့လွံၢ် လၢအကဲဝဲဒၣ် KNLA န့ၣ် အဝဲခီပညီခီန့ၣ် ကသ့ၣ်ညါလိာ်သးဒီးဖုဘီ ဒီးတၢ်ဆဲးကျၢဆဲးကျိးကအိၣ်ဒီးဖုဘီ ဒီးပှၤဝဲန့ၣ်ခီန့ၣ် အကဲဝဲဒၣ် သုးခိၣ်ထးဆဲးအသကိး ဒီးဘၣ်သ့ၣ်သ့ၣ်န့ၣ် အဝဲန့ၣ် မၤန့ၢ်တၢ်ဆဲးကျၢဆဲးကျိးလၢကထံၣ်လိာ်သး မ့မ့ၢ်ဒ်န့ၣ်ခီန့ၣ်န့ၣ် အဝဲန့ၣ်ခိၣ်နၢ်လၢတၢ်ဖီခိၣ် KTLA အခိၣ်အနၢ်မ့ၢ်တသ့ၣ်ညါထွဲဘၣ်န့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဖဲန့ၣ်တခါ လၢသုးခိၣ်ထးဆဲးတကပၤဃီဒီး လၢဖုဘီကဟဲလၢအအိၣ်ဝံၤအံၤန့ၣ်န့ၣ် မ့ၢ်ဒုးသ့ၣ်ညါဝဲ သုးခိၣ်နၢၤဒါ ဒီးမ့တမ့ၢ်ဘၣ် လၢသုးခိၣ်နၢၤဒါအဖီလာ်ပှၤဘၣ်မူဘၣ်ဒါ တဂၤဂၤန့ၣ်ဒီး မ့ၢ်ဒုးသ့ၣ်ညါဝဲန့ၣ် အခီပညီက ပနၢ်ပၢၢ်ဒီးပဖးအီၤဘၣ်လၢအခီပညီက မ့ၢ်ဒၣ်တၢ်တခါလၢအဲၣ်အခိၣ်အနၢ်ဒီးအဲၣ်အတၢ်ဖံးတၢ်မၤ အဲၣ်အမူအဒါ န့ၣ် ပဖးအီၤဘၣ်ဒ်န့ၣ် ဒီးခဲခဲအံၤန့ၣ် ပကလဲၤကဒါက့ၤလၢ ဖုဘီန့ၣ် ဘၣ်တၢ်ဒိလီၤအီၤလၢ တခွဲဆၣ် မ့တမ့ၢ်ဘၣ်ခီဒီး ဘၣ်တၢ်ဒိလီၤအီၤလၢသထ့ဖိခွါန့ၣ် အခီပညီဒ်လဲၣ်န့ၣ်န့ၣ် တၢ်လၢတခွဲဆၣ်စံးတၢ်န့ၣ် တခွဲခီန့ၣ် အကမ့ၢ်မနုၤလဲၣ်န့ၣ် ပမ့ၢ်သူတၢ်ကတိၤယကန့ၣ်န့ၣ် ပှၤတနီၤနီၤ ပှၤမုၢ်ဆ့ၣ်မုၢ်ဂီၤတနီၤနီၤန့ၣ် တၢ်ကတိၤလၢအယိာ်ဒီးတၢ်ကတိၤလၢအိၣ်ဒီးအခီပညီန့ၣ် အဝဲသ့ၣ်နၢ်တပၢၢ်ဘၣ်. သ့ၣ်ညါဒၣ်ဝဲလၢတၢ်ကတိၤဘျၢဘျၢဖိလီၤ. ဖုဘီန့ၣ်လဲၤလီၤလၢ သုးခိၣ်ထးဆဲးအိၣ်န့ၣ် လဲၤလီၤအိၣ်ဒီးအတၢ်ကူၣ်ခီဧါန့ၣ် အဝဲသ့ၣ်နၢ်ပၢၢ်ဝဲဒ်န့ၣ် ပမ့ၢ်တဲအီၤဒ်န့ၣ်န့ၣ် နာ်ဝဲပှ့ၤညီလီၤ. နာ်က့လၢဖုဘီန့ၣ် ကကဲထီၣ်တခွဲဆၣ်ခီန့ၣ်န့ၣ် တခွဲခီန့ၣ် အကမ့ၢ်မနုၤလဲၣ်ဒီး အဆၣ်ခီကမ့ၢ်မနုၤလဲၣ်ဒီး ညၣ်ခီအကမ့ၢ်မနုၤလဲၣ်န့ၣ် နာ်ဝဲတပှ့ၤဘၣ်လၢတၢ်န့ၣ်အဃိဒီး တကတီၢ်ညါန့ၣ် ယကတဲဖျါထီၣ်စူၤလိာ်လၢအဂ့ၢ်အကျိၤ ဒ်သိးဒီးပှၤဒိကနၣ်တၢ်ဖိလၢ ကလံၤကျါသ့ၣ်တဖၣ်န့ၣ် အိၣ်ပှၤအိၣ်အမျိုးမျိုးအကလုာ်လုာ် ပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ် အိၣ်ပှၤမုၢ်ဆ့ၣ်မုၢ်ဂီၤ အိၣ်ပှၤလၢ နၢ်ပၢၢ်တၢ်ကတိၤအဒီအယီၢ်သ့အိၣ် တနၢ်ပၢၢ်တၢ်ကတိၤအဒီအယီၢ်တသ့ဘၣ်အိၣ် အဃိန့ၣ်ဒီးယကတဲအီၤ တခွဲခီန့ၣ် ပကဒိလီၤမးလၢ အဝဲန့ၣ် ပကဒိလီၤလၢ NCA ခီ ပကဒိလီၤလၢ NUG ခီ ပကဒိလီၤလၢ federal ခီ တခွဲန့ၣ် မ့မ့ၢ်လၢတခွဲအဆၣ်ခီန့ၣ် ဖုဘီခီန့ၣ် အကကဲထီၣ်ဝဲဒၣ်တခွဲအဆၣ် ဒီးလၢညၣ်ခီန့ၣ် အကမ့ၢ်မတၤလဲၣ်ဒီးကမ့ၢ်မနုၤလဲၣ်န့ၣ် လၢညၣ်ခီန့ၣ် ပကဒိလီၤလၢ သုးခိၣ်ထါဆဲး မ့တမ့ၢ်ဘၣ်ခီ KTLA NCA မ့တမ့ၢ် NUG မ့တမ့ၢ် federal သ့ၣ်တဖၣ်န့ၣ် ကသူအီၤဝဲဒၣ်ဖုဘီဒီး ကဖီၣ်ထီၣ်ဝဲဒၣ်ဖုဘီဒီး ကဆှၢလီၤဝဲဒၣ်လၢသုးခိၣ်ထါဆဲးအအိၣ် ဒ်သိးဒီး သုးခိၣ်ထါဆဲးကူအဖုဘီန့ၣ် ကလီၤဂာ်ဒ်သိးတခွဲဆၣ်သးန့ၣ် လဲၤလီၤဒီး တဲတံၤတဲသကိးမနုၤမတၤ ဒ်သိးဒီးအခီပညီက အတၢ်ရဲၣ်တၢ်ကျဲၤလၢစးထီၣ်ဝဲသီသီန့ၣ် ကဘၣ်စးထီၣ်ဝဲဒ်လဲၣ် ကဘၣ်စံးကတိၤမနုၤလဲၣ် လၢညၣ်တကပၤဃီဒီး KTLA လၢအမ့ၢ်ဝဲဒၣ်သုးခိၣ်ထါဆဲးတကပၤဃီဒီး ကွၢ်ဃီဒီး အီ တၢ်ဝံတၢ်အီၣ်မးလဲၣ်, တၢ်ဝံအကဲတၢ်အီၣ်လီၤ, ကဲတၢ်ဝံကဲယဆၣ်အီၣ်လီၤ, တုၤလၢကမုာ်ဒီးဝဲအီၣ်ဘၣ်ဝဲဒီး အခီပညီက တခွဲကွၢ်အီၤဆူန့ၣ်မး အခီပညီကန့ၣ်, အခီပညီကညၣ် တခွဲခီန့ၣ် အကမ့ၢ်မနုၤလဲၣ်ဒီး ညၣ်ခီကမ့ၢ် တခွဲဆၣ်ခီကမ့ၢ်မနုၤလဲၣ်ဒီး ညၣ်ခီကမ့ၢ်မနုၤလဲၣ်န့ၣ် ပဒိလီၤအီၤန့ၣ် အခီပညီန့ၣ် ဒ်သိးကမျၢၢ်ထံဖိကီၢ်ဖိနၢ်ပၢၢ်ကသ့န့ၣ် အဝဲအခီပညီ ကအိၣ်ဖျါထီၣ်ဝဲကန့ၣ်, မ့မ့ၢ်လၢလီၤဂာ်လၢ အဝဲန့ၣ် သထ့ဖိခွါခီန့ၣ်ဒီး အခီပညီကလဲၣ်န့ၣ်ဒီး ပမ့ၢ်ကွၢ်က့ၤလၢ NUG နာ်က့ဒီး ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢထံဂၤကီၢ်ဂၤ ထံဒိၣ်ကီၢ်လဲၢ် အကျိၣ်အစ့အိၣ်, ပမ့ၢ်က့ၤကွၢ်က့ၤလၢ NCA တကပၤနာ်က့ဒီး အမုၢ်ကျိၤဝဲၤကွာ်အိၣ်, ကျိၣ်စ့တၢ်ဟဲနုာ်လီၤအိၣ်, ဒီး အဝဲသ့ၣ် အခီၣ်တဃာ် အကျိၣ်အစ့လၢပာ်ဘၣ်ပာ်ကီၤပာ်စၢၤဝဲနာ်က့အိၣ်, ဒီးပမ့ၢ်က့ၤကွၢ်က့ၤလၢဖုဘီတကပၤနာ်က့ဒီး အကဲဝဲဒၣ် အဝဲန့ၣ် ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် အသုးရိၣ်မဲခိၣ်ကျၢၢ်ခံခီၣ်တဃာ်အိၣ်ဘၣ်စၢၤဝဲဒၣ် 74 နံၣ်န့ၣ် အခီပညီက ကျိၣ်စ့အိၣ်ဝဲဒၣ်ဒီဒူၣ်, အခီၣ်တဃာ်အိၣ်ဘၣ်စၢၤဝဲဒၣ်ဒီဒူၣ်, ကွၢ်က့ၤလၢ NUG ဒီးအစ့အိၣ်, ကွၢ်က့ၤလၢ NCA ဒီးအစ့အိၣ်, ကွၢ်က့ၤလၢဖုဘီတကပၤဒီးအစ့အိၣ်, လၢတၢ်န့ၣ်အဃိဒီး လၢမ့မ့ၢ်ဝဲဒၣ်လၢအခီပညီကပှၤဖှီၣ်ဖိယာ်ဖိ, မ့မ့ၢ်လၢပှၤပိာ်မုၣ်တကပၤဃီန့ၣ်ဒီး အမ့မ့ၢ်ဘၣ်ဖဲ KTLA မ့မ့ၢ်ဘၣ်ဖဲသုးခိၣ်ထါဆဲးဃီဒီး တၢ်လၢပှၤပိာ်မုၣ်ဒုးပနၢ်ပၢၢ်လီၤ. ကွၢ်ဝဲဒၣ်လၢပှၤဒိၣ်တၢ်မ့ၢ်ဂ့ၤဒီးပှၤတၢ်မ့ၢ်အိၣ်မ့ၢ်ယံၤကျိၣ်စ့မ့ၢ်အိၣ်န့ၣ် အခီပညီခီ တဲသကိးဘၣ်တၢ်တအါဘီဘၣ်မး အခီပညီလဲၤသးဒ်န့ၣ် လၢပှၤပဲာ်ထံနီၤဖးတၢ်ဖိတဂၤန့ၣ် ဒိလီၤဝဲဒ်န့ၣ်, မ့မ့ၢ်လၢ KTLA ဃီဒုဒီး အခီပညီ အမုၢ်ကျိၤဝဲၤကွာ်တအိၣ်ဘၣ်. မ့မ့ၢ်လၢ KTLA အခိၣ်အနၢ်တကပၤဃီဒီး မ့ၢ်ဒၣ်ပှၤဖှီၣ်ဖိယာ်ဖိ တမ့ၢ်သထ့ဖိခွါဘၣ်. လၢတၢ်န့ၣ်အဃိဒီး လၢသုးခိၣ်ထါဆဲးဃီတကပၤဃီန့ၣ် အတၢ်ပာ်သူၣ်ပာ်သးကအိၣ်ဝဲဒၣ်ဒ်လဲၣ် သထ့ဖိခွါလဲၤလီၤတဘျီညါအံၤဒီး ကထၢန့ၢ်အသူၣ်အသး မ့တမ့ၢ်ဘၣ်ဃီဒီး အဝဲကအိၣ်ဒၣ်လၢအဝဲအခီပညီ ပှၤဖှီၣ်ဖိယာ်ဖိတကပၤခီဒီး ဒီးသန့ၤထီၣ်က့ၤသးလၢတၢ်သူၣ်ဂ့ၤသးကျၢၤဒီး တၢ်အဲၣ်ထံအဲၣ်ကီၢ်ဒီးအဲၣ်ပှၤကလုာ်ဖီခိၣ်လီၤ. လၢပမ့ၢ်ကွၢ်လၢနီၢ်ခိတကပၤ လၢတၢ်အိၣ်တၢ်ယံၤတကပၤဒီး ခီပညီ တၢ်ပကတဲလဲၣ် တၢ်စုကဝဲၤဂ့ၤတကပၤ တၢ်ပီးတၢ်လီဂ့ၤတကပၤဒီး ကျိၣ်စ့အါတကပၤဃီဒီး ကမ့ၢ်ဝဲဒၣ်လၢသထ့ဖိခွါအိၣ်ဃီတကပၤ လၢတၢ်န့ၣ်အဖီခိၣ်န့ၣ်ဒီး ကမျၢၢ်လၢအပဲာ်ထံနီၤဖးတၢ် ဒီးဟဲဆှၢဒီးန့ၢ်ယၤ ဒ်သိးဒီးယကရၤလီၤဒုးသ့ၣ်ညါဘၣ်က့ၤဝဲဒၣ် ကမျၢၢ်ပှၤဒိကနၣ်တၢ်ဖိခီန့ၣ်န့ၣ် အခီပညီန့ၣ်ဒ်န့ၣ် ဒီးလၢ ကမျၢၢ်လၢအကွၢ်ဒီးလၢကလံၤကျါနာ်က့န့ၣ် လၢ အိၣ်ဒီးပှၤကူၣ်ဘၣ်ကူၣ်သ့အိၣ် ဒီးအိၣ်ဒီးပှၤလၢ အဝဲန့ၣ် အိၣ်ဒီးတၢ်သ့ၣ်ညါနၢ်ပၢၢ်အိၣ် အိၣ်ဒီးပှၤလၢအပဲာ်ထံနီၤဖးတၢ်သ့ အိၣ်ဒီးပှၤလၢအကွၢ်ဒီးလီၤဂာ် တၢ်သူအတၢ်ဝါအိၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲတဲဝဲဒၣ်ဘၣ်ဃးဒီး ဖုဘီ အတၢ်လဲၤလီၤလၢသုးက့လွံၢ်တဘျီညါအံၤန့ၣ်န့ၣ် ကမျၢၢ်ဒီးပှၤပဲာ်ထံနီၤဖးတၢ်ဖိသ့ၣ်တဖၣ်န့ၣ် ကွၢ်ဝဲဒၣ်ဖုဘီလီၤဂာ်လၢ တခွဲဆၣ် ဒီး အဝဲန့ၣ်သထ့ဖိခွါန့ၣ်လီၤ. တခွဲဆၣ်ခီန့ၣ်ဒီး ယရှဲပၠးခီပညီဝံၤလံ. တခွဲန့ၣ် အကမ့ၢ်မနုၤလဲၣ်န့ၣ်ဒီး ပကဒိလီၤမးလၢ NCA မ့တမ့ၢ် NUG မ့တမ့ၢ် federal ဒီးပှၤတနီၤနီၤသံကွၢ်ဝဲတၢ်လၢ NUG ဒီး NCA ဒီး federal န့ၣ် အလီၤဂာ်လိာ်သးဒ်လဲၣ်. ပှၤတနီၤနီၤသံကွၢ်ဒီးယၤန့ၣ်အိၣ်ဒံး, နာ်ဝဲတပှ့ၢ်ဘၣ်ဖးဆါညါ နာ်က့ဒီးယအဲၣ်ဒိးရှဲပၠးခီန့ၣ် NCA န့ၣ် အခီပညီခီန့ၣ် မၤသကိးဒီး NUG ကသူၣ်ထီၣ်စၢၤဝဲဒၣ်ကီၢ်ပယီၤလၢအသီတဘ့ၣ်လၢ NUG ကတီခိၣ်ရိၣ်မဲ ဝံၤန့ၣ်က့ၤက့ၤကိးက့ၤဝဲလၢ federal ပှၤသၢဂၤဝဲန့ၣ်န့ၣ် ပှၤသၢဂၤဝဲန့ၣ်န့ၣ် မ့ၢ်ဒၣ်ပှၤဒီပုၢ်ဝဲၢ်လီၤ. မ့ၢ်ဒၣ်တၢ်တခါဃီ တၢ်ဒ်သိးသိးလီၤ. ယအဲၣ်ဒိးတဲက့ၤကမျၢၢ်န့ၣ် လၢတၢ်န့ၣ်အဃိဒီး ပှၤဒိလီၤပှၤပဲာ်ထံနီၤဖးဝဲဒၣ်လၢဖုဘီန့ၣ် ကဲန့ၢ်ဝဲဒၣ်တၢ်သၢခါဝဲန့ၣ် အတခွဲဆၣ်လီၤ. မ့မ့ၢ်ညၣ်ခီန့ၣ်ဒီး ပကဒိလီၤဒီးမနုၤလဲၣ်ဒီး အလီၤဂာ်ဝဲဒၣ်လၢဒၣ်သုးခိၣ်ထါဆဲး မ့တမ့ၢ် KTLA န့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤ ယဟဲပဲာ်ထံနီၤဖးဖျါထီၣ်ဒီးရၤလီၤန့ၢ်ဝဲဒၣ် ကမျၢၢ်ဟဲဆှၢထီၣ်န့ၢ်ယၤအတၢ်ပဲာ်ထံနီၤဖးတဘျီညါအံၤလၢ တၢ်ဒိခံခါ လၢအမ့ၢ်ဝဲဒၣ်တခွဲဆၣ်တခါဒီးသထ့ဖိခွါတခါ မ့မ့ၢ်သထ့ဖိခွါခီန့ၣ်ဒီး ဒ်ယတဲတ့ၢ်အသိးလီၤ. Federal နာ်က့ဒီး ပှၤလၢအလဲၤလၢ federal သ့ၣ်တဖၣ်န့ၣ် အခီပညီန့ၣ် ကပိာ်ဝဲဒၣ် NUG အခံ, NUG န့ၣ် အကျိၣ်အစ့အိၣ် ဒီးန့ၢ်ဘၣ်တၢ်ဆီၣ်ထွဲမၤစၢၤလၢထံဂၤကီၢ်ဂၤ, ဒီးမ့တမ့ၢ်ဘၣ်ဒီး NCA အကျိၣ်အစ့အိၣ်, မုၢ်ကျိၤဝဲၤကွာ်အိၣ်, ကျိၣ်စ့တၢ်ဟဲနုာ်လီၤအကျိၤအကျဲအိၣ်, ဒီးတကးဘၣ်န့ၣ် အဝဲသ့ၣ်ကဲတ့ၢ်ဝဲဒၣ်သီၣ်ထီၣ်ဝဲဒၣ် KNU အမံၤ, ဒီးကၤထီၣ်ဝဲဒၣ် KNU အမံၤန့ၣ်ဒီး အခီၣ်တဃာ်အိၣ်ပာ်စၢၤဝဲဒၣ်လၢတၢ်ပၢၢ်ဆၢအပူၤ 74 နံၣ်န့ၣ် အစ့အိၣ်, ဒီးတကးဘၣ်န့ၣ် ဖုဘီနာ်က့ဒီး ကဲဝဲဒၣ် ကညီဒီကလုာ်အတၢ်ထူၣ်ဖျဲးသုးမုၢ်ဒိၣ်အသုးရိၣ်မဲခိၣ်ကျၢၢ်ခံန့ၣ်ဒီး ခီၣ်တဃာ်အိၣ်ပာ်စၢၤဝဲဒၣ်လၢတၢ်ပၢၢ်ဆၢအပူၤ 74 နံၣ်န့ၣ်ဒီး မ့ၢ်ပှၤတဂၤလၢအစ့အိၣ် လၢတၢ်န့ၣ်အဃိဒီး ဘၣ်တၢ်ဒိလီၤအီၤလၢ သထ့ဖိခွါန့ၣ်လီၤ. သထ့ဖိခွါလဲၤလီၤလၢ အဝဲန့ၣ် သုးခိၣ်ထါဆဲးအိၣ်တဘျီညါအံၤန့ၣ်ဒီး လၢသုးခိၣ်ထါဆဲးတကပၤဃီဒီး အတၢ်ပှဲၤပာ်သူၣ်ပာ်သးဒီးဖုဘီန့ၣ်ဒီးမ့ၢ် ဒီးသထ့ဖိခွါန့ၣ်ဒီးမ့ၢ် ကအိၣ်ဒ်လဲၣ်ဒ်လဲၣ်ခီဒီး ပတသ့ၣ်ညါဘၣ်. အန့ၣ်ခီဒီး ပဟ့ၣ်ပလီၢ်သ့ထဲဒၣ်တမံၤလၢ ဂဲၤဆၢထၢၣ်လၢတၢ်သူၣ်တီသးတီ ဒီးဂဲၤဆၢထၢၣ်လၢ တၢ်သူၣ်ဂၢၢ်သးကျၢၤ လၢတၢ်န့ၣ်အဃိဒီး ဖုဘီတၢ်လဲၤလီၤတဘျီညါအံၤန့ၣ်န့ၣ် မ့ၢ်လဲၤလီၤလၢတၢ်သူၣ်အိၣ်သးအိၣ်ဒီးတၢ်ဃူတၢ်ဖိးနီၢ်နီၢ်န့ၣ် ကဘၣ်ဆဲးကျၢဆဲးကျိးသုးခိၣ်နၢၤဒါ ဒီးကဘၣ်ဆဲးကျၢဆဲးကျိးဝဲဒၣ်အဝဲန့ၣ် KTLA အပှၤမၤဘူၣ်မၤဒါတဂၤဂၤဒီး ကဘၣ်ဒုးသ့ၣ်ညါဝဲလၢတၢ်ဂ့ၢ်တၢ်ကျိၤလၢအတၢ်လဲၤတဘျီညါအံၤန့ၣ်လီၤ. ဒီးတကးဘၣ်န့ၣ် သုးခိၣ်ထါဆဲးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ကဘၣ်ဒုးသ့ၣ်ညါဝဲဒၣ်အခိၣ်အနၢ် မ့တမ့ၢ်ဘၣ်ခီဒီးလၢ အဝဲန့ၣ် KTLA အခိၣ်အနၢ် ပှၤဘၣ်မူဘၣ်ဒါတဂၤဂၤန့ၣ် ကဘၣ်ကြၢးဒုးသ့ၣ်ညါဝဲ မ့တမ့ၢ်ဘၣ်ခီဒီး အဝဲန့ၣ် ခီပညီခီန့ၣ် လၢသုးခိၣ်ထါဆဲးအလီၢ်ခံန့ၣ် အသကိးလီၢ်လံၤ လၢအဝဲန့ၣ် KNLA လၢသုးက့လွံၢ်တကပၤန့ၣ်မ့ၢ် ခီပညီကမၤန့ၢ်တၢ်ဆဲးကျၢဆဲးကျိးဒီးဖုဘီဒီး အဝဲသ့ၣ်ထံၣ်လိာ်သးခီဧါန့ၣ်ဒီး အဝဲန့ၣ်ကမျၢၢ်အိၣ်ဒီးတၢ်ပဲာ်ထံနီၤဖးန့ၣ်လီၤ. လၢတကတီၢ်ညါအံၤန့ၣ် လၢတၢ်ပဲာ်ထံနီၤဖးတအါတစှၤန့ၣ် ယဟဲရၤလီၤဒုး နၢ်ဟူဘၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ တအါတစှၤလၢတကတီၢ်ညါအံၤန့ၣ်လီၤ. လၢတကတီၢ်ညါအံၤန့ၣ်လီၤ. လၢခံယွၤဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်မ့ၢ်ဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးလီၤ.